ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီး နၢၤဒုၣ်နၢၤဒါန့ၣ်တက့ၢ်. အဝဲမ့ၢ်ဒၣ်ယတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးတနံၤညါအံၤန့ၣ် ယဟဲဟံးန့ၢ်တဲဒၣ် ပ KNU အတၢ်ကစီၣ်လၢအဝဲကွဲးပာ်လီၤဝဲဒၣ်, ဒီးယဖးအတၢ်ဝံၤဒီး ယဟဲဟံးန့ၢ်တဲဒၣ် ဆူမဲာ်ညါတပတီၢ်စ့ၢ်ကီးန့ၣ်လီၤ. ပ KNU အတၢ်ကစီၣ်လၢအဝဲကွဲးလီၤဝဲဒၣ် ပာ်လီၤဝဲဒၣ်ခိၣ်တီန့ၣ် မ့ၢ်ဝဲဒၣ်ဒ်လီၤ. KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် သုးက့ယဲၢ် တၢ်ဒုးအကစီၣ်လၢ 20 သီအတီၢ်ပူၤန့ၣ်လီၤ. အဝဲမ့ၢ်တၢ်ကစီၣ်ခိၣ်တီလၢ ပ KNU အတၢ်ကစီၣ်ကွဲးလီၤဝဲဒၣ် တၢ်ကစီၣ်အခိၣ်တီန့ၣ်လီၤ. 2021 နံၣ် လါအီးကထိဘၢၣ် 23 သီ KNU လီၢ်ခၢၣ်သး KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် သုးက့လၢအမ့ၢ်ဝဲဒၣ် သုးက့ယဲၢ်တၢ်ပၢအဟီၣ်ကဝီၤပူၤန့ၣ် ကီၢ်ဆၣ်လၢအမ့ၢ်ဝဲဒၣ် လူၤသီကီၢ်ဆၣ်, ဘုသိၣ်ကီၢ်ဆၣ်, ဒီး ဒွဲၣ်လိကီၢ်ဆၣ်အဟီၣ်ကဝီၤပူၤသ့ၣ်တဖၣ်န့ၣ် သုးမီၤစိရိၤအသုးဒီး သုးခိးကီၢ်ဆၢအသုးသ့ၣ်တဖၣ်န့ၣ် အဝဲသ့ၣ်န့ၣ် ဟူးဂဲၤဝဲဒၣ် ဒုးယၤဂ့ၢ်ဝီ တၢ်ရဲၣ်တၢ်ကျဲၤဒီး မၤထီဒါဒီးခးပတာ်ဝဲဒၣ် ပှၤဂ့ၢ်ဝီခွဲးယာ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. ဒီးလၢတၢ်န့ၣ်အဃိသတးဒီး သုးက့လၢအမ့ၢ်ဝဲဒၣ် ပသုးက့နီၣ်ဂံၢ်ယဲၢ်, သုးက့ယဲၢ်န့ၣ် ကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲဒၣ် ပ KNLA ဒီး ကညီဒီကလုာ်ဂၢၤသးကရၢ လၢအမ့ၢ်ဝဲဒၣ် KNDO သုးဒူသ့ၣ်တဖၣ်န့ၣ် လၢတၢ်ဒီသဒၢဝဲဒၣ်ဟီၣ်ကဝီၤမ့ၢ်ဂ့ၤ, လၢတၢ်ဒီသဒၢဒီးကဟုကယာ်ဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် လၢကျဲဒ်အဃိသတးန့ၣ် တၢ်ဒုးကဲထီၣ်ဝဲဒၣ်လၢသုးမီၤစိရိၤသ့ၣ်တဖၣ် အိၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. လၢသုးက့ယဲၢ်ဟီၣ်ကဝီၤပူၤ ပယီၤသုးသုးမီၤစိရိၤအသုးရ့ၣ်လၢအဟူးဂဲၤဝဲန့ၣ် အိၣ်ဝဲဒၣ် 27 ရ့ၣ်, ဒီးသုးခိးကီၢ်ဆၢ ဘံၣ်ယဲၢ်အသုးရ့ၣ်န့ၣ် အိၣ်ဝဲဒၣ်ခံရ့ၣ်န့ၣ်လီၤ. စးထီၣ်လၢ လါအီးကထိဘၢၣ် 1 သီ ဒီးတုၤလီၤလၢ လါအီးကထိဘၢၣ် 20 သီ, လၢအသီ 20 အတီၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ်လၢသုးက့ယဲၢ်ဟီၣ်ကဝီၤပူၤ ခဲလၢာ်ပာ်ဖှိၣ်န့ၣ် အိၣ်ဝဲဒၣ် 123 ဘျီ, ဒီးတၢ်ဒုးကဲထီၣ်ဝဲဒၣ် 123 ဘျီအဝဲအံၤန့ၣ် သုးမီၤစိရိၤတကပၤန့ၣ် သံဝဲဒၣ် 58 ဂၤ, ဒီးဘၣ်ဒိဝဲဒၣ် 64 ဂၤန့ၣ်လီၤ. ဒီးပယီၤသုးသုးမီၤစိရိၤလၢအသံဝဲဒၣ် 58 ဂၤအဝဲအံၤန့ၣ် လၢအကျါန့ၣ် ပာ်ဃုာ်ဝဲဒၣ်ဒီး သုးခိၣ်ဒိၣ်ဂီၤဂ့ၤန့ၣ်တဂၤ, ဒီးပာ်ဃုာ်စ့ၢ်ကီးဝဲဒၣ်ဒီး သုးခိၣ်စိန့ၣ်ခံဂၤန့ၣ်လီၤ. ပ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ်ဒီး ဒွဲၣ်လိကီၢ်ဆၣ်တဖၣ်အဟီၣ်ကဝီၤပူၤန့ၣ် သုးမီၤစိရိၤအသုးသ့ၣ်တဖၣ်န့ၣ် အဝဲသ့ၣ်န့ၣ် ခးလီၤဝဲဒၣ်ကျိဖးဒိၣ်န့ၣ် အါန့ၢ်ဒံးဝဲဒၣ် 170 ဖျၢၣ်, ဒီးအဝဲသ့ၣ်န့ၣ် ခးနါစိၤဝဲဒၣ် ကျိဖိန့ၣ် အိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဝံၤဒီး တၢ်ဒုးလၢအကဲထီၣ်ဝဲဒၣ်လၢပ သုးက့ယဲၢ် လၢအသီ 20 အတီၢ်ပူၤန့ၣ် အိၣ်ဝဲဒၣ် 123 ဘျီအဝဲအံၤန့ၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲဒၣ် KNLA ဒီး ကညီဒီကလုာ်ဂၢၤသးကရၢ လၢအမ့ၢ်ဝဲဒၣ် KNDO တကပၤန့ၣ် အဝဲသ့ၣ်န့ၣ် ဘၣ်ဒိန့ၣ်အိၣ်ဝဲဒၣ်ခဲလၢာ်န့ၣ် အိၣ်ဝဲဒၣ်နွံဂၤန့ၣ်လီၤ. အဝဲမ့ၢ်တၢ်ကစီၣ်လၢပ KNU ကွဲးပာ်လီၤဝဲဒီး ယဟဲဟံးန့ၢ်တဲအတၢ် ဆူမဲာ်ညါတပီၢ်န့ၣ်လီၤ. ဒီးတၢ်ဒုးန့ၣ် ကဲထီၣ်ဝဲဒၣ်လၢသုးက့ယဲၢ်အပူၤန့ၣ် ခဲလၢာ်န့ၣ် အိၣ်ဝဲဒၣ် 123 ဘျီ, တၢ်ဒုးကဲထီၣ်ဝဲဒၣ် 123 ဘျီဝဲန့ၣ် ပယီၤသုးတကပၤန့ၣ် သံဝဲဒၣ် 58 ဂၤ, ဘၣ်ဒိဝဲဒၣ် 64 ဂၤ, မ့မ့ၢ်လၢပ KNLA တၢ်ထူၣ်ဖျဲးသုးမုၢ်ဒိၣ်ဒီးပ KNDO သုးဖိသ့ၣ်တဖၣ်တကပၤန့ၣ် ခဲလၢာ်န့ၣ် ဘၣ်ဒိဝဲဒၣ်နွံဂၤန့ၣ်လီၤ. ဒီးမ့မ့ၢ်လၢတၢ်သံတၢ်ပှၢ်တခီန့ၣ် တအိၣ်ဝဲဒၣ်ဘၣ်န့ၣ်လီၤ. မ့ၢ်လၢပ KNU တၢ်ကစီၣ်တကွဲးဖျါဝဲဘၣ်အဃိသတးဒီး ပသ့ၣ်ညါလၢတၢ်သံတၢ်ပှၢ်န့ၣ် တအိၣ်ဝဲဘၣ်န့ၣ်လီၤ. အိၣ်ဒၣ်လၢတၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ခဲလၢာ်န့ၣ် နွံဂၤန့ၣ်လီၤ. အဝဲမ့ၢ်ဒၣ်တၢ်ကစီၣ်လၢယဟဲဟံးန့ၢ်တဲဝဲဒၣ်လၢ ပ KNU တၢ်ကစီၣ်ကွဲးပာ်လီၤဝဲဒၣ်န့ၣ်လီၤ. လၢခံကတၢၢ်န့ၣ် ယစံးဘျုးယမိၢ်ယပၢ် ယသရၣ်သမါ ယခိၣ်ယနၢ်ခဲလၢာ်လၢ အဝဲသ့ၣ် ဒိကနၣ်ဝဲဒၣ် ယတၢ်တဲအဝဲန့ၣ် မ်တၢ်တံတၢ်တီအကစၢ် ကအိၣ်ဒီးသု တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.